အိၣ်ဆူၣ်လၢကီၢ် သမုာ်သကိးသ့ၣ်ကိးဂၤဒဲး ထံၣ်လိာ်သးဒီးယၤတၢ်ကုၤကုၤ, ယတၢ်ဂီၤမူ EP တ EP န့ၣ် ယကဟဲတဲဂုာ်န့ၢ်သု ဘၣ်ထွဲဝဲလိာ်သးဒီး ပှၤလၢအဂဲၤလိာ် YouTube သ့ၣ်မတၤတဖၣ်န့ၣ် ဒီးပှၤလၢအတဂဲၤလိာ် YouTube ဒံးဘၣ်လၢအသုအဲၣ်ဒိးဂဲၤလိာ်ဘၣ်သး YouTube သ့ၣ်မတၤတဖၣ်န့ၣ် ကနီၤကနီၤန့ၣ် အသုတသ့ၣ်ညါဝဲဒၣ်ဘၣ်, ဒီးအသုအဲၣ်ဒိးဂဲၤလိာ်ဘၣ်သး YouTube အတၢ်ဖံးတၢ်မၤ, တၢ်လၢပကဂဲၤလိာ် YouTube န့ၣ် ပကဘၣ်ကတဲာ်ကတီၤထီၣ်သးအိၣ်ပှဲၤမံၤလဲၣ် ပှဲၤမျိုးလဲၣ် အသုတသ့ၣ်ညါဝဲဒၣ်ဒံးဘၣ်. အဃိန့ၣ်ဒီး ယအဲၣ်ဒိးတဲဒုးသ့ၣ်ညါဒုးနၢ်ဟူဘၣ်သး တံၤသကိးဒီပုၢ်ဝဲၢ်လၢ အသူၣ်အိၣ်သးအိၣ်လၢအကဂဲၤလိာ်ဝဲဒၣ် YouTube သ့ၣ်မတၤတဖၣ်န့ၣ် အလဲၤအိၣ်သီကတၢၢ်လၢပကဘၣ်အိၣ်ဝဲဒၣ်န့ၣ် ပသူၣ်ပသးကဘၣ်အိၣ်, ပတၢ်မုၢ်လၢ်ကဘၣ်အိၣ်, ပတၢ်နာ်ဂၤကဘၣ်အိၣ်, ပတၢ်ကြၢးစၢးသ့ၣ်မတၤတဖၣ်န့ၣ်ဒီး ကဘၣ်အိၣ်, မ့ၢ်ဝံၤန့ၣ်ဒီး ပကဘၣ်ဘူၣ်တၢ်. တၢ်လၢယစံးတၢ်ပကဘၣ်ဘူၣ်တၢ်န့ၣ် တမ့ၢ်လၢပကဘၣ်ဟးမၤသံမၤဆါတၢ်, တမ့ၢ်လၢပကဘၣ်ဟးမၤနၢၤပဲာ်နၢၤတၢ်န့ၣ် တမ့ၢ်ဘၣ်. တၢ်လၢယစံးတၢ်ပကဘၣ်ဘူၣ်တၢ်န့ၣ် အခီပညီန့ၣ် ပကဘၣ်ပာ်ဖျါထီၣ်သး ကဘၣ်ဘူၣ်, ပကဘၣ်စံးတၢ်ကတိၤတၢ် ကဘၣ်ဘူၣ်, ဒီးတၢ်စံးတၢ်ကတိၤလၢပစံးတၢ်ကတိၤတၢ်သ့ၣ်မတၤတဖၣ်န့ၣ် လၢအဝဲတလဲၤဘၣ်ဒိဘၣ်ထံးဝဲဒၣ် နီတကပူၤနီတကပၤဘၣ်. ဒ်န့ၣ် တမ့ၢ်လၢယစံးတၢ်နကဘၣ်ဘူၣ်တၢ်န့ၣ် အဝဲ ပကဘၣ်ဟးမၤနၢၤပဲာ်နၢၤ ပကဘၣ်ဟးထီၣ်အ့ကီးလီၤလၢပှၤကျါန့ၣ်တမ့ၢ်ဘၣ်. တၢ်လၢယစံးတၢ်ကဘၣ်ဘူၣ်တၢ်န့ၣ် အဝဲ ပကဘၣ်ပာ်ဖျါထီၣ်သးကဘၣ်ဘူၣ်, ပကဘၣ်တဲတၢ်ကဘၣ်ဘူၣ်, တၢ်ဂီၤမူလၢပပာ်ဖျါထီၣ်သ့ၣ်မတၤတဖၣ်န့ၣ် ဒ်န့ၣ် ဝံၤဘျီန့ၣ်ဒီး ပကသူၣ်ထီၣ်ဝဲဒၣ် ပ YouTube ဘျီန့ၣ် အလဲၤအိၣ်သီကတၢၢ်န့ၣ်လၢ ပကဘၣ်ကတဲာ်ကတီၤထီၣ်သးန့ၣ် အဝဲ ကိးဝဲဒၣ်လၢ email, email မ့ၢ်အိၣ်ဘျီန့ၣ်ဒီး ပကဘၣ်ဘှီထီၣ်ဝဲဒၣ်ပ channel န့ၣ်လီၤ. Email မ့ၢ်တအိၣ်ဘၣ်န့ၣ်ဒီး ကြၢးလၢနသုကဘှီထီၣ်န့ၢ် email, email န့ၣ် ဘှီထီၣ်ညီညီဖိလီၤ. ဘှီထီၣ်ညီကက့ၤလီၤ. ဘှီထီၣ် email န့ၣ် တလၢကျိၣ်လၢစ့နီတဘျီဘၣ်. တၢ်မဲာ်သး ယအဲၣ်ဒိးတဲဘၣ်သးဒ်အံၤ, တၢ်လၢနသုဘှီထီၣ် email န့ၣ်ဧါ, ကြၢးလၢနသုကကွဲးနီၣ်ဃာ်နသု email, ကကွဲးနီၣ်ဃာ်နသု password ဟဲကိးအဝဲလဲၤယံာ်ထီၣ်ယံာ်ထီၣ်န့ၣ်ဧါ, နသုတိၢ်နီၣ်က့ၤနသု email တဘၣ်လၢၤဘၣ်. နသုတိၢ်နီၣ်က့ၤနသု password တဘၣ်လၢၤဘၣ်. နသုတိၢ်နီၣ်နသု email မ့ၢ်တဘၣ်လၢၤဘၣ်, နသုတိၢ်နီၣ်နသု password မ့ၢ်တဘၣ်လၢၤဘၣ်ဘျီန့ၣ်ဒီး အဝဲ channel လၢနသုကၢတ့ၢ်ဒီးနသု email တခါန့ၣ်ဒီး ကကဲထီၣ်ဝဲဒၣ်တၢ်ဟးဂီၤခီလီခီလီန့ၣ်လီၤ. ဝံၤဘျီန့ၣ် ပဘှီထီၣ်ပ email ဝံၤလံ အိၣ်ဒီးက့ၤလၢပကဘၣ်ဘှီထီၣ်ပ channel, ပဘှီထီၣ် channel ဝံၤလံ ဒီးပကဘၣ်လဲၤထီၣ်ဝဲဒၣ်လၢ ဟံၣ်လီၢ်ခံ, ဟံၣ်လီၢ်ခံန့ၣ်အိၣ်ဖဲလဲၣ်, ဟံၣ်လီၢ်ခံန့ၣ်အိၣ်လၢန့ၣ် အိၣ်လၢဘၣ်န့ၣ်, ဟံၣ်လီၢ်ခံမ့ၢ်ဘၣ်. တၢ်လၢပကဘၣ်လဲၤထီၣ်ဝဲဒၣ်လၢဟံၣ်လီၢ်ခံန့ၣ် အခီပညီဒ် တၢ်လၢဟံၣ်လီၢ်ခံန့ၣ် ပကဘၣ်လဲၤထီၣ်လၢ Google Chrome ပူၤ, မ့မ့ၢ်ဒီပုၢ်ဝဲၢ်လၢအကၠီဝဲဒၣ်လီၤတဲကၠိလၢ Android တဖၣ်န့ၣ်နီၤ ကဘၣ်လဲၤထီၣ်ဝဲဒၣ်လၢ Google Chrome ပူၤ, မ့တမ့ၢ်ဝဲလၢ Google ပူၤန့ၣ်, မ့မ့ၢ်ဒီပုၢ်ဝဲၢ်လၢအကၠီဝဲဒၣ် လီၤတဲကၠိလၢ iOS လၢ iPhone သ့ၣ်မတၤတဖၣ်န့ၣ်နီၤ iPhone iPad သ့ၣ်မတၤတဖၣ်န့ၣ် အသုကဘၣ်လဲၤထီၣ်ဝဲဒၣ်လၢ Safari ပူၤ, လဲၤထီၣ်လၢ Google Chrome ပူၤ လဲၤထီၣ်လၢ Safari ပူၤဘျီန့ၣ်ဒီး ပကဘၣ်ကွဲးလီၤဝဲဒၣ် YouTube Studio, ပလဲၤထီၣ်လၢ YouTube Studio ဘျီန့ၣ်ဒီး အဝဲကဟဲဖျါထီၣ်သးလီၤ. အဝဲကဟဲဖျါထီၣ်သးလၢ login ဒ်သိးတၢ်တခါအံၤ login မ့ၢ်ဘျီပကဆီၣ်လီၤဝဲဒၣ် login, ပဆီၣ်လီၤခဲ login ဝံၤဘျီန့ၣ်ဒီး အဝဲ မ့ၢ်တဟဲဖျါနီတမံၤမံၤဘၣ်န့ၣ် အခီပညီန့ၣ် ပတကၢတံၢ်ဘၣ်လိာ်သးဒီး ပ email ဒံးဘၣ်. ဒီး email လၢပဘှီထီၣ်န့ၢ်မုၢ်ကီးတခါန့ၣ် ပကဘၣ်ဟဲဆွံလီၤဝဲဒၣ်ဖဲ ပဆွံလီၤဝံၤဘျီန့ၣ်ဒီး ဒီးပကလဲၤထီၣ်ဝဲဒၣ်လၢဟံၣ်လီၢ်ခံန့ၣ်လီၤ. တုၤလၢပလဲၤထီၣ်ဟံၣ်လီၢ်ခံဘျီန့ၣ်ဒီး ပကထီၣ်ပျဲၢ်ထီၣ်ဘှီထီၣ်ဝဲဒၣ်ပ background သ့ၣ်မတၤတဖၣ်န့ၣ် ဝဲ profile သ့ၣ်မတၤတဖၣ်န့ၣ် မ့ၢ်ဝံၤတၢ်ဒီး ကိးဝဲဒၣ်လၢပကလဲၤထီၣ် ยืนยัน ဝဲဒၣ် สองขั้นตอน န့ၣ် တၢ်လၢ ยืนยัน ဒီး ပမ့ၢ်ကိးလၢခီလီၤဝါကျိာ် ကိးဒၣ် confirm မး ဒီးဘၣ်မနုၤအဃိလၢပကဘၣ်လဲၤထီၣ် ยืนยัน ဝဲဒၣ် สองขั้นตอน လီၤ. တၢ်လၢပကဘၣ်လဲၤထီၣ် ยืนยัน ဝဲဒၣ် สองขั้นตอน န့ၣ် ခီဖျိသးလၢ တၢ်လၢပဂဲၤလိာ် YouTube လၢ internet ပူၤလၢ online ပူၤန့ၣ် အိၣ်ဒီးတၢ်ဖိတၢ်ဃၢ် လၢအဟးအ့ၣ်တၢ်သ့ၣ်မတၤတဖၣ်န့ၣ်အါ, ဒ်သိးလၢတၢ်ဖိတၢ်ဃၢ်သ့ၣ်မတၤတဖၣ်န့ၣ် အဝဲတအ့ၣ်ဟးဂီၤဝဲဒၣ်ပ channel အဂီၢ်ဘၣ်အသိးန့ၣ်ဒီး တၢ်အီၣ်မၢပလဲၤ confirm ยืนยัน ဝဲဒၣ် สองขั้นตอน န့ၣ် တုၤလၢပမ့ၢ် ยืนยัน confirm ဝဲဒၣ် สองขั้นตอน န့ၣ်ဒီး တၢ်မ့ၢ်ဟဲမၤဟးဂီၤ တၢ်မ့ၢ်ဟဲပိာ်လိာ်သးဒီးန channel ဒီး တၢ်မ့ၢ်ဟဲမၤဘၣ်ဒိဘၣ်ထံးဝဲဒၣ်န channel န့ၣ်ဒီး အဝဲ Messenger န့ၣ် ကဟဲဖျါထီၣ်ဝဲဒၣ်လၢနအိၣ်န့ၣ်လီၤ. အီ န email တခါန့ၣ် အဝဲတၢ်တခါန့ၣ် အဝဲလဲၤမၤဘၣ်ဒိဘၣ်ထံးတၢ် ပှၤလၢလဲၤမၤဘၣ်ဒိဘၣ်ထံးတၢ်တဂၤန့ၣ် မ့ၢ်နနီၢ်ကစၢ်လၢ်, မ့တမ့ၢ်နနီၢ်ကစၢ်မ့ၢ်န့ၣ် နဆီၣ်လီၤ, တမ့ၢ်ယနီၢ်ကစၢ်ဘၣ် ယတသ့ၣ်ညါဘၣ်, မ့မ့ၢ်နနီၢ်ကစၢ်ဒီး ဆီၣ်လီၤနီၢ်ကစၢ်န့ၣ်လီၤ. န့ၣ် မ့တမ့ၢ်နနီၢ်ကစၢ်ဘၣ်န့ၣ်ဒီး အဝဲ YouTube န့ၣ် အဝဲကကွၢ်ကျဲၤန့ၣ်နီၤ, အဝဲကဘှီန့ၣ်နီၤ, ဘၣ်မနုၤအဃိလၢ တၢ်ဖိတၢ်ဃၢ်သ့ၣ်မတၤတဖၣ်န့ၣ် အဝဲကဘၣ်လဲၤမၤစံၣ်စိၤမၤပ့ၤပိာ်, ကဘၣ်လဲၤမၤဘူးမၤတံၢ်အီၤဒီး န channel န့ၣ်လဲၣ်. တၢ်လၢပကဘၣ်ယုၢ်ယၤဝဲဒၣ်စီၤဃၣ်တီၤန့ၣ် အခီပညီဒ်န့ၣ်, ဝံၤဘျီန့ၣ်ဒီး အိၣ်တ့ၢ်က့ၤတမံၤခီန့ၣ် ပကဘၣ်လူၤပျးဝဲဒၣ် YouTube အတၢ်သိၣ်တၢ်သီ, YouTube အတၢ်သိၣ်တၢ်သီန့ၣ် အိၣ်ဝဲဒၣ်ခံမံၤ, ကြၢးဒီး ဘၣ်ဆွံလီၤဒီးတမံၤ, တကြၢးဒီး တဘၣ်ဆွံလီၤဘၣ်တမံၤ. တၢ်လၢကြၢးဒီးကဘၣ်ဆွံလီၤန့ၣ် မ့ၢ်မနုၤလဲၣ်. တၢ်လၢကြၢးဒီးကဘၣ်ဆွံလီၤန့ၣ် မ့ၢ်ဝဲဒၣ်တၢ်ဂီၤမူလၢ ပဒိးန့ၢ်ဒ်သိးလၢယဒိးန့ၢ်အံၤနီၤ, ယဒိးန့ၢ်ဒ်သိးလၢယတဲဒၣ်အံၤန့ၣ် တၢ်တခါန့ၣ်ကြၢးလၢပဆွံလီၤလီၤ. တမ့ၢ်လၢယလဲၤဟံးန့ၢ်ပှၤတၢ်ဂီၤမူနီတဂၤဂၤဘၣ်, တမ့ၢ်လၢယလဲၤ copy န့ၢ်ပှၤတၢ်ဂီၤမူနီတဂၤဂၤဘၣ်. မ့ၢ်ဝဲဒၣ်ယနီၢ်ကစၢ်တၢ်ဂီၤမူ, မ့ၢ်ဝဲဒၣ်ယနီၢ်ကစၢ်တဲ, မ့ၢ်ဝဲဒၣ်ယနီၢ်ကစၢ်ဒိလီၤ, မ့ၢ်ဝဲဒၣ်ယနီၢ်ကစၢ်ဘှီထီၣ်န့ၣ်လီၤ. တၢ်တခါန့ၣ် ကြၢးလၢယဆွံလီၤ. ဒီးတၢ်လၢတကြၢးလၢယဆွံလီၤဘၣ်သ့ၣ်တဖၣ်န့ၣ်မ့ၢ်, တၢ်လၢတကြၢးလၢဘၣ်ဆွံလီၤဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢပဟး copy န့ၢ်ပှၤတၢ်ဂီၤမူ, ပဟး download န့ၢ်ပှၤတၢ်ဂီၤမူ, ပဟးမၤန့ၢ်ပှၤတၢ်သးဝံၣ်, ပဟဲက့ၤဆွံလီၤလၢပ channel အပူၤသ့ၣ်မတၤတဖၣ်န့ၣ် တၢ်တဖၣ်န့ၣ်တကြၢးလၢပကဘၣ်ဆွံလီၤဘၣ်. ပဆိကမိၣ် ပကမၤ YouTube အံၤန့ၣ် ပကဟး copy န့ၢ်ပှၤတၢ်ဂီၤမူ, ပကဟးမၤန့ၢ်ပှၤတၢ်ဂီၤမူဒီး ပကဟဲက့ၤဆွံလီၤလၢပ channel အပူၤန့ၣ် သ့ၣ်ဃီလီၤဒုး အဝဲန့ၣ် ယကတဲနသုလီၤ. နသုတဘၣ်လိၣ်မၤဘၣ်, နသုမၤနာ်က့သ့ၣ်လၢၤဘၣ်တၢ်ဆၢကတီၢ်လၢနသုဃီလီၤ. ဒီးတၢ်လၢပှဲၤလၢ ဒ်သိးလၢနသုမုၢ်လၢ်ကလၢထီၣ်ပှဲၤထီၣ်န့ၣ် အလၢထီၣ်ပှဲၤထီၣ်တသ့ဘၣ်, အလၢၤဘၣ်တၢ်ဆၢကတီၢ်လီၤ. နသုဆိကမိၣ်ဝဲဒၣ် တၢ်လၢယမၤ YouTube ယကဟးဟံးန့ၢ်ပှၤတၢ်ဂီၤမူ, ယကဟးဟံးန့ၢ်ပှၤတၢ်သးဝံၣ် ယကဟဲက့ၤဆွံလီၤလၢယ channel အပူၤ နသုဆိကမိၣ်ဝဲဒၣ်ယၤန့ၣ်ဒုး နသုတဘၣ်လိၣ်မၤဘၣ်. မ့ၢ်ဝံၤတၢ်ဒီး တၢ်လၢတကြၢးဒီးဘၣ်ဆွံလီၤလၢ YouTube ပူၤဘၣ်န့ၣ် တၢ်ဂီၤမူလၢအိၣ်ဒီးတၢ်သွံၣ်တၢ်သ့သ့ၣ်မတၤတဖၣ်န့ၣ် တကြၢးလၢပကဘၣ်ဆွံလီၤဘၣ်. ဘၣ်မနုၤအဃိလၢ YouTube တဟ့ၣ်ဝဲဒၣ်ပဆွံလီၤဘၣ်လဲၣ်န့ၣ် ခီဖျိသးလၢ YouTube ပူၤန့ၣ် ပကွၢ်ဒိးဝဲဒၣ်အိၣ်အါ, ဖိဒံဖိသၣ်ဒီးအိၣ်, သူၣ်ကံၢ်သးပှၢ်ဒီးအိၣ်, ပဘၣ်ကိးနီၤ သွံၣ်ထီၣ်ခိၣ်ညီဒီးအိၣ်, အဝဲထံၣ်တၢ်သွံၣ်တၢ်သ့ဒီး အဝဲသွံၣ်ထီၣ်ခိၣ်ကဲထီၣ်က့ၤတၢ်ဆူးတၢ်ဆါလၢအသုဂီၢ်သ့ၣ်အိၣ်. အဃိန့ၣ်ဒီး ပှၤလၢအသွံၣ်ထီၣ်ခိၣ်ညီတဂၤ, ပှၤလၢအသွံၣ်ထီၣ်ခိၣ်သ့တဂၤ, အဝဲ မ့ၢ်ဟဲထံၣ်လီၤဘၣ်ဖုးတၢ်လၢ YouTube ပူၤ တၢ်တခါန့ၣ်အိၣ်ဒီးတၢ်သွံၣ်တၢ်သ့, အသွံၣ်မ့ၢ်ထီၣ်ခိၣ်, အတၢ်ဆူးတၢ်ဆါမ့ၢ်ဟဲထီၣ်မ့ၢ်ကဲထီၣ်ဘၣ်ဖုး ဟဲခီဖျိသးလၢ YouTube န့ၣ်ဒီး ကကဲထီၣ်ဝဲဒၣ် YouTube အတၢ်ကမၣ်န့ၣ်လီၤ. အဃိန့ၣ် ဒ်သိးလၢတကဲထီၣ်ဝဲဒၣ် YouTube အတၢ်ကမၣ်ဘၣ်အဂီၢ်အသိးန့ၣ်ဒီး YouTube န့ၣ် အဝဲတအဲၣ်ဆွံလီၤဝဲဒၣ်ဒီးတၢ်သွံၣ်တၢ်သ့န့ၣ်ဘၣ်. အခီပညီဒ်န့ၣ် တၢ်လၢ YouTube အဝဲတဟ့ၣ်ဝဲဒၣ် ပှၤကဘၣ်ဆွံလီၤဝဲဒၣ်တၢ်သွံၣ်တၢ်သ့လၢ YouTube အပူၤဘၣ်န့ၣ် မ့ၢ်ဝံၤဘျီန့ၣ်ဒီး တုၤလၢပဆွံလီၤပတၢ်ဂီၤမူ အါထီၣ်အါထီၣ်လံဘျီန့ၣ်ဒီး ပှၤကထံၣ်ဝဲဒၣ်ပတၢ်ဂီၤမူလီၤ. ပှၤထံၣ်ပတၢ်ဂီၤမူသ့ၣ်မတၤတဖၣ်န့ၣ်ဒီး အသုကွၢ်ဒိးပတၢ်ဂီၤမူမ့ၢ်မုာ်ဒီးမ့ၢ်ယ့ၣ်, အသုမ့ၢ်အဲၣ်ဒိးထံၣ်ဘၣ်သးပတၢ်ဂီၤမူလၢအသီသီဒီးမ့ၢ်ယ့ၣ်, အသုကဆီၣ်လူၤပိာ်ထွဲဝဲဒၣ်ပ channel န့ၣ်လီၤ. ပှၤဆီၣ်လူၤပိာ်ထွဲဝဲဒၣ်ပ channel အဂၤမ့ၢ်ပှဲၤထီၣ်ဝဲဒၣ် 1000 ဒီးပကွၢ်ဒိးပတၢ်ဂီၤမူခဲရခဲက့ အမ့ၢ်ပှဲၤထီၣ်ဝဲဒၣ်အနၣ်ရံၣ် 4000 န့ၣ်ဒီး အဝဲ ပကလဲၤဆှၢဟ့ၣ်လီၤန့ၢ် ပတၢ်ဖံးတၢ်မၤအဂ့ၢ်အကျိၤ ဒီးပအိၣ်ဟံၣ်နီၣ်ဂံၢ် ပအိၣ်ကျဲနီၣ်ဂံၢ် ပအိၣ်တၢ်လီၢ်အမံၤအသၣ် ပ policeman အနီၣ်ဂံၢ်သ့ၣ်မတၤတဖၣ်န့ၣ် ဟ့ၣ်လီၤန့ၢ် YouTube, ဟ့ၣ်လီၤန့ၢ် YouTube ဝံၤဘျီန့ၣ်ဒီး YouTube န့ၣ် ကဟဲထီၣ်ဝဲဒၣ်လၢပ channel ဝံၤန့ၣ် ကဟဲထီၣ်သမံသမိး ကဟဲထီၣ်ကွၢ်ထံကွၢ်ဆးဝဲဒၣ် တၢ်လၢပဆွံလီၤတၢ်လၢပ channel ဝံၤသ့ၣ်မတၤတဖၣ်န့ၣ် မ့ၢ်ပမၤကမၣ်ဘၣ် YouTube အတၢ်သိၣ်တၢ်သီအိၣ်မံၤမံၤကက့ဧါ. ပမ့ၢ်တမၤကမၣ်ဘၣ် YouTube အတၢ်သိၣ်တၢ်သီနီတမံၤမံၤဘၣ်, ပမ့ၢ်တမၤဘၣ်ဒိဘၣ်ထံးဝဲဒၣ် YouTube အတၢ်သိၣ်တၢ်သီနီတမံၤမံၤဘၣ်န့ၣ်ဒီး YouTube န့ၣ် အဝဲကဟဲဆှၢဟ့ၣ်လီၤန့ၢ်ပ pin န့ၣ်လီၤ. Pin န့ၣ် ကိးဝဲဒၣ် PIN, pin ကိးဝဲဒၣ် password န့ၣ်ဧါ, တၢ်ဃုဖျၢၣ်န့ၣ် ပကဘၣ်လဲၤထီၣ်ဆွံလီၤဝဲဒၣ်လၢပ channel ဝံၤန့ၣ်, တုၤလၢပလဲၤထီၣ်ဆွံလီၤဝဲဒၣ်တၢ်ဃုဖျၢၣ်န့ၣ်လၢပ channel ဝံၤဘျီန့ၣ် အခီပညီန့ၣ် ပလဲၤထီၣ်အၢၣ်အီလီၤပသးယါနီၤ. Channel တခါန့ၣ် မ့ၢ်ယဝဲလီၤ, တၢ်တခါတမ့ၢ်ပှၤဝဲနီတဂၤဘၣ်. Channel တခါန့ၣ် မ့ၢ်ယလဲၤထီၣ် confirm ဝံၤလံ, ယလဲၤထီၣ်အၢၣ်လီၤအီလီၤယသးဝံၤလံဘျီန့ၣ်ဒီး YouTube န့ၣ် အဝဲကဟ့ၣ်ဒုးနၤတၢ်ခွဲးတၢ်ယာ်လၢ နကဘၣ်ကဲထီၣ်ဝဲဒၣ် ပှၤဂ့ၤန့ၢ် YouTube တၢ်ဖိန့ၣ်လီၤ. တုၤလၢနမ့ၢ်ကဲထီၣ်ပှၤဂ့ၤန့ၢ် YouTube အတၢ်ဖံးတၢ်မၤဖိဘျီန့ၣ်ဒီး YouTube မ့ၢ်ဒိးန့ၢ်ဘၣ်က့ၤန့ၣ်ဒီး YouTube န့ၣ် ကအီၣ်နီၤလီၤနၤက့ၤ. အခီပညီဒ်န့ၣ် တုၤလၢနမ့ၢ်ဒိးန့ၢ်ဘၣ်ဝဲဒၣ်က့ၤလၢ YouTube ပူၤတဘျီန့ၣ် အိၣ်တ့ၢ်ဂ့ၤတမံၤလၢနကဘၣ်လဲၤဘှီထီၣ်ကဒါဟီန့ၣ် ဝဲဒၣ်န့ၣ် နကဘၣ်လဲၤဘှီထီၣ်ဝဲဒၣ် bank, န bank န့ၣ် နကဘၣ်လဲၤ ကၢတံၢ်ဝဲဒၣ်လၢ AdSense န့ၣ်, တၢ်လၢ essence န့ၣ် အဝဲကဲမတၤ, တၢ်လၢ essence န့ၣ် အဝဲကဲဝဲဒၣ်စ့ဒၢးတဖျၢၣ်, စ့ဒၢးတဖျၢၣ်န့ၣ် အဝဲအိၣ်ဒၣ်လၢ essence ပူၤန့ၣ် မ့ၢ်လီၤန့ၣ် essence န့ၣ် ကဟဲဆှၢဟ့ၣ်လီၤန့ၢ်လၢနဘဲပူၤန့ၣ်ဒီး YouTube န့ၣ် အဝဲကဟဲ collect န့ၢ်နၤစ့လီၤ. ခီပညီန့ၣ် ပအိၣ်ဖဲကီၢ်ကၠီၣ်တဲၣ်ဝံၤနီၤ, ပသိဝဲဒၣ်လၢကီၢ်ကၠီၣ်တဲၣ်အစ့ဒီး YouTube န့ၣ် အခီၣ်ထံးန့ၣ် အိၣ်ဝဲဒၣ်လၢထံချၢကီၢ်ချၢ, အိၣ်လၢထံချၢကီၢ်ချၢန့ၣ်ဒီး အဝဲဟဲဆှၢဟ့ၣ်လီၤန့ၢ်ပစ့ဒီး အဝဲကဘၣ်ဆှၢဟ့ၣ်လီၤန့ၢ်ပစ့လၢ စ့လၢထံချၢကီၢ်ချၢသ့ၣ်မတၤတဖၣ်န့ၣ် စ့လၢ dollar သ့ၣ်မတၤတဖၣ်န့ၣ်, ဒီးစ့လၢ dollar သ့ၣ်မတၤတဖၣ်န့ၣ်ဒီး ပမ့ၢ်လဲၤထုးလၢ dollar ဒီး ပကဘၣ်လဲၤ collect န့ၢ်နီတဝီဒီးမ့ၢ်ဧါ. အဃိန့ၣ် ဒ်သိးလၢပတဘၣ်လိၣ်လဲၤ collect န့ၢ်လၢၤဘၣ်န့ၣ် ပကဘၣ်လဲၤစၢၤတံၢ်ဝဲဒၣ်ဒီး Google AdSense ဝံၤလီၤဒီး ပကဘၣ်ဆွံလီၤဝဲဒၣ်ပဝဲဒၣ် Swift code န့ၣ်, ဝံၤလီၤဒီး YouTube ဟဲသၢန့ၢ်ပှၤစ့လၢ dollar န့ၣ် အဝဲကဟဲ collect န့ၢ်ပှၤတထံဃီလၢစ့ယိၤန့ၣ်လီၤ. တုၤလၢဟဲ collect န့ၢ်ပှၤစ့လၢစ့ယိၤဝံၤဘျီန့ၣ်ဒီး အဝဲန့ၣ်လၢပလဲၤထုးထီၣ်ဘျီန့ၣ် ပတဘၣ်လဲၤ collect က့ၤလၢတၢ် collect စ့လၢၤဘၣ်. အဝဲန့ၣ်န့ၣ် ပလဲၤထုးထီၣ်ဘျီန့ၣ် ပပှ့ၤဝဲဒၣ်န့ၣ်လီၤ. တၢ်လၢ Google AdSense န့ၣ် အခီပညီဒ်န့ၣ် နသုဆိကမိၣ်ဝဲဒၣ် ယလဲၤထီၣ် coffee ဝံၤလၢ ယတၢ်ဒီး Google AdSense ဘၣ်ဒီး ယကဒိးန့ၢ်ဘၣ်စ့ YouTube ကသၢဟ့ၣ်လီၤန့ၢ်ယၤဒီး အဝဲတမ့ၢ်ယံၤဘၣ်. ပဒိးန့ၢ်ဘၣ်စ့န့ၣ် ပဒိးန့ၢ်ဘၣ်စ့လံ. ဘၣ်ဆၣ် ပမ့ၢ်တလဲၤစၢၤတံၢ်ဝဲဒၣ်ပ bank ဒီး Google AdSense ဘၣ်န့ၣ် အဝဲ YouTube န့ၣ် ကဟဲဆှၢဟ့ၣ်လီၤန့ၢ်ပစ့န့ၣ် ဟဲဆှၢဟ့ၣ်လီၤန့ၢ်ပစ့တသ့ဘၣ်. ဒ်သိးလၢ YouTube ဟဲဆှၢဟ့ၣ်လီၤန့ၢ်ပစ့ကသ့အဂီၢ်အသိးန့ၣ် ပကဘၣ်လဲၤစၢၤတံၢ်ဝဲဒၣ်ဒီး Google AdSense ဒ်န့ၣ် အဃိန့ၣ်ဒီး တၢ်လၢပကမၤ YouTube အစးထီၣ်ခီၣ်ထံး တၢ်လၢပကဘၣ်အိၣ်န့ၣ် ပသူၣ်ပသးကဘၣ်အိၣ်, ပတၢ်မုၢ်လၢ်ကဘၣ်အိၣ်, ပတၢ်ကျဲးစၢးကဘၣ်အိၣ်, ပကဘၣ်ဘူၣ်တၢ်, ပကဘၣ်စံးတၢ်ကတိၤတၢ်, ပကဘၣ်ပာ်ဖျါထီၣ်သးကဘၣ်ဘူၣ်. တၢ်လၢပကဘၣ်ဘူၣ်တၢ်န့ၣ် တမ့ၢ်လၢ ပကဘၣ်ဟးမၤနၢၤမၤဃီၣ်, ပကဘၣ်ဟးမၤသံမၤဆါတၢ်န့ၣ် တမ့ၢ်ဘၣ်. တၢ်လၢယစံးတၢ်ပကဘၣ်ဘူၣ်တၢ်န့ၣ် အခီပညီန့ၣ် အဝဲပကဘၣ်ပာ်ဖျါထီၣ်သးကဘၣ်ဘူၣ်, ပကဘၣ်တဲတၢ်ကဘၣ်ဘူၣ်, အခီပညီဒ်န့ၣ်. ဝံၤဘျီန့ၣ်ဒီး ပကဘၣ်ဘှီထီၣ်ဝဲဒၣ်ပ email န့ၣ်လီၤ. ဘှီထီၣ် email ဝံၤဘျီန့ၣ်ဒီး ပကဘၣ်ဘှီထီၣ်ဝဲဒၣ် channel, ပဘှီထီၣ် channel ဝံၤဘျီန့ၣ်ဒီး အဝဲ ပကဘၣ်လဲၤထီၣ်ဘှီထီၣ်ဝဲဒၣ် ဆီၣ်ဘၣ်ထီၣ်ကဒါလၢဟံၣ်လီၢ်ခံန့ၣ်, ပလဲၤထီၣ်ဟံၣ်လီၢ်ခံန့ၣ်ဒီး ပကဘၣ်လဲၤထီၣ်ကျဲဖဲလဲၣ်, ပကဘၣ်လဲၤထီၣ်ဝဲဒၣ်လၢ Google ပူၤန့ၣ် Google Chrome မ့တမ့ၢ်ဘၣ်ဟီဒီး ပှၤလၢအကၠီဝဲဒၣ်လီတဲကၠိလၢ iOS တဖၣ်န့ၣ်ဒီး ကဘၣ်လဲၤထီၣ်ဝဲဒၣ်လၢ Safari ပူၤန့ၣ်, ထီၣ်လၢ Safari ပူၤန့ၣ် ဘၣ်ကွဲးလီၤဝဲဒၣ် YouTube Studio ဒီး ကဖျါထီၣ်ဝဲဒၣ်လီၤ. မ့ၢ်ဖျါထီၣ် YouTube Studio ဒီး သုဆီၣ်ကဟဲ login န့ၣ်, ဆီၣ်ကဟဲ login န့ၣ်ဒီး အဝဲမ့ၢ်တဖျါထီၣ်ဒီး YouTube Studio ဘၣ်ဘျီန့ၣ် သုမ့ၢ်တလဲၤဖျါလၢဟံၣ်လီၢ်ခံဘၣ်န့ၣ် အခီပညီန့ၣ် နသုတဆွံလီၤဘၣ်ဒီးသု email ဘၣ်. Email လၢနသုစမးန့ၣ်မ့ၢ်ဂီၤတခါန့ၣ် email လၢနသုဘှီန့ၣ်မ့ၢ်ဂီၤတခါန့ၣ်ဒီး နသုကဆီၣ်လီၤကဟဲ YouTube Studio ပူၤန့ၣ်ဝံၤလီၤဒီး နသုကလဲၤဖျါထီၣ်ဝဲဒၣ်လၢဟံၣ်လီၢ်ခံန့ၣ်လီၤ. တုၤလၢနသုလဲၤဖျါထီၣ်ဟံၣ်လီၢ်ခံဒီး နသုကပာ်ယူၤဘၣ်ဒီးနသု background ကဲလဲၣ်, နသုကပာ်ယူၤဝဲဒၣ် နၢ် profile ကဲလဲၣ်ဒီး နသုပာ်ယူၤသ့လီၤ. ဝံၤဘျီဒီး နသုကလဲၤထီၣ် confirm ယံာ်ယံာ်ဝဲဒၣ် စၣ်ခးတီ ဝံၤဘျီဒီး နသုကဆွံလီၤတၢ်ဂီၤမူ, ဆွံလီၤတၢ်ဂီၤမူဝံၤဘျီန့ၣ်ဒီး အိၣ်တ့ၢ်ဂ့ၤလၢ ပှၤကွၢ်ဒီးတၢ်ဂီၤမူဖိသ့ၣ်မတၤတဖၣ်န့ၣ် တၢ်ဂီၤမူလၢနသုဆွံလီၤသ့ၣ်မတၤတဖၣ်န့ၣ် မ့ၢ်အဝဲဘၣ်န့ၣ် အသူသူၣ်အသူသး မ့ၢ်အလီၤပလိာ်လိာ်သး အသုတၢ်ဘၣ်သး, အမ့ၢ်ဘၣ်န့ၣ် အသူသူၣ်သူသး အဝဲမ့ၢ်လီၤပလိာ်လိာ်သး အသုတၢ်ဘၣ်သးန့ၣ်ဒီး အသုကဆီၣ်လူၤပိာ်ထွဲနသုန့ၣ်လီၤ. ပှၤဆီၣ်လူၤပိာ်ထွဲအမ့ၢ်ပှဲၤထီၣ်အဂၤ 1000 ပှၤကွၢ်ဒီးဝဲခဲလၢာ်ခဲဆ့ မ့ၢ်ပှဲၤထီၣ်အနၣ်ရံၣ် 4000 န့ၣ်ဒီး ပကလဲၤဆှၢဟ့ၣ်လီၤန့ၢ်ပတၢ်ဂ့ၢ်တၢ်ကျိၤလၢ YouTube အအိၣ်န့ၣ်လီၤ. တုၤလၢပလဲၤဆှၢဟ့ၣ်လီၤန့ၢ်ပတၢ်ဂ့ၢ်တၢ်ကျိၤလၢ YouTube အအိၣ်ဘျီန့ၣ်ဒီး YouTube န့ၣ် ကဟဲထီၣ်သမံသမိးဝဲဒၣ် ကဟဲထီၣ်ကွၢ်ထံကွၢ်ဆးဝဲဒၣ်လၢပ channel ပူၤန့ၣ် တၢ်ဂီၤမူလၢပဆွံလီၤသ့ၣ်မတၤတကျါန့ၣ် မ့ၢ်ပမၤဘၣ်ဒိဘၣ်ထံးဝဲဒၣ် YouTube အတၢ်သိၣ်တၢ်သီအိၣ်မံၤမံၤဧါ, မ့တမ့ၢ်ဘၣ်ဃီဒီး ပဟးဟံးန့ၢ်ပှၤတၢ်ဂီၤမူဃီဧါ, မ့ၢ်ပဟးဟံးန့ၢ်ပှၤတၢ်သးဝံၣ်ဃီဧါန့ၣ် YouTube န့ၣ် ကဟဲထီၣ်ကွၢ်ထံကွၢ်ဆးဝဲဒၣ်ဒ်န့ၣ်. ကိးနီၢ်နၤကတဲဝဲဒၣ် ဟ့ၣ် ပဟးမၤန့ၢ်ပှၤတၢ်သးဝံၣ် ပဟးမၤန့ၢ်ပှၤတၢ်ဂီၤမူန့ၣ် မ့ၢ် YouTube အဝဲသ့ၣ်ညါဝဲဒၣ်ဒ်လဲၣ်. YouTube န့ၣ် အသ့ၣ်ညါတၢ်ဂ့ၤန့ၢ်နၤ တသ့ၣ်ညါတၢ်ကိးမံၤဒဲးလီၤ. နတၢ်ဂီၤမူတခါန့ၣ် ကဲမတၤတၢ်ဂီၤမူလဲၣ် မ့ၢ်အကစၢ်အိၣ်လၢအဝဲသ့ၣ်ညါဝဲဒၣ်, နတၢ်သးဝံၣ်တခါန့ၣ် ကဲမတၤတၢ်သးဝံၣ်လဲၣ် အကစၢ်အိၣ်န့ၣ် နသ့ၣ်ညါဝဲဒၣ်လီၤ. တုၤလၢနဆွံလီၤနတၢ်ဂီၤမူသ့ၣ်မတၤဘၣ်န့ၣ် မ့ၢ်အိၣ်ဒီးအကစၢ်အိၣ်ကလီၤန့ၣ် အဝဲဖျါထီၣ် copyright လီၤ. ဖျါထီၣ် copyright န့ၣ်ဒီး YouTube န့ၣ်ဒီး အဝဲကဟ့ၣ်ဒုးနလဲၤကဒါဆူညါတတီၢ်န့ၣ် ဟ့ၣ်ဒုးနလဲၤတသ့လၢၤဘၣ်. အဃိန့ၣ်ဒီး တၢ်လၢယတဲစးလၢမုၢ်ဂီၤခါန့ၣ် တၢ်လၢပကမၤ YouTube ပသူၣ်အိၣ်သးအိၣ်ဝဲဒၣ်လၢ ပကဟးမၤန့ၢ်ပှၤတၢ်ဂီၤမူ ပကဟး copy န့ၢ်ပှၤတၢ်သးဝံၣ် ပကဟဲက့ၤဆွံလီၤလၢပ channel ပူၤလီၤ. တၢ်လၢပဆိကမိၣ်လၢပကမၤ YouTube န့ၣ် ပတၢ်ဆိကမိၣ်မ့ၢ်အိၣ်ဒ်န့ၣ် ပတဘၣ်မၤဘၣ်သ့ၣ်က့ၤလီၤ. ပမၤနာ်က့ၤသ့ၣ်လၢပှၤတၢ်ဆၢကတီၢ်လီၤ. ဒ်သိးလၢပတၢ်လိၣ်ဘၣ်န့ၣ် ပတၢ်မုၢ်လၢ်ကွၢ်စိအကလၢထီၣ်ပှဲၤထီၣ်န့ၣ် လ့ၤတက့ၤအလၢထီၣ်ပှဲၤထီၣ်ဝဲဒၣ်တသ့ဘၣ်. အဃိန့ၣ် တၢ်လၢပကမၤ YouTube တၢ်လၢပကဘှီထီၣ် YouTube တၢ်လၢပကဂဲၤလိာ် YouTube အတၢ်ဖံးတၢ်မၤန့ၣ် တၢ်ခဲလၢာ်ခဲဆ့လၢပမၤသ့ၣ်မတၤတဖၣ်န့ၣ် ကဘၣ်မ့ၢ်ဝဲဒၣ်လၢပကစၢ်ဘှီထီၣ်န့ၣ်, ကဘၣ်မ့ၢ်ဝဲဒၣ်လၢပကစၢ်ဒိလီၤန့ၣ်, ကဘၣ်မ့ၢ်ဝဲဒၣ်လၢပကစၢ်တဲထီၣ်န့ၣ်, တၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်ဝဲဒၣ်လၢပဂီၢ်န့ၣ်လီၤ. အဃိန့ၣ်လီၢ်ခံကတၢၢ်န့ၣ် ပှၤလၢကွၢ်ဒီးဝဲဒၣ်တၢ်ဂီၤမူလၢယပာ်ဖျါထီၣ်သ့ၣ်မတၤတဖၣ်အံၤ မ့ၢ်မ့ၢ်ပှၤလၢကွၢ်ဒီးဝဲဒၣ်ဆိကမိၣ်ဝဲဒၣ်အဘျုးအဖှိၣ်မ့ၢ်အိၣ် အခီပညီမ့ၢ်အိၣ်လၢသုဂီၢ်န့ၣ် သးပ့ၤနီၣ်ဆီၣ်ထံစး သးပ့ၤနီၣ်ဆီၣ်နီၤလီၤ သးပ့ၤနီၣ်ဆီၣ်လူၤပျၢ် ဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်တၢ်ဂီၤမူ EP တ EP ဒီး ယကပတုာ်က့ၤဖဲဖဲလီၤ ထံၣ်လိာ်သးလၢတၢ်ဂီၤမူန့ၣ်အသီနီတ EP ဒီး နီတ EP ဒီးန့ၣ် မ့ၢ်ယကပာ်ဖျါထီၣ်မနုၤလဲၣ်, မ့ၢ်ယကဆူလီၤတၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ် ဒ်သိးလၢနသုကသ့ၣ်ညါဘၣ် ဒ်သိးလၢနသုကကွၢ်ဒိးဘၣ်အဂီၢ်အသိးန့ၣ် အိၣ်ခိးကွၢ်ဒိးဒီးအိၣ်ခိးကနၣ်ဘၣ်လၢကိး.